လၢအဂ့ၤ တမူတကိးသ့ၣ်တဖၣ်တဘျီကဒီးနီၤ, တနၤညါအံၤဝဲ ယကဟဲပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤ အဝဲဒၣ်အမံၤအသၣ်တဒူၣ်နီၤ, အဝဲဒၣ်တကိးဖျါထီၣ်အမံၤဘၣ်နီၤ, တအဲၣ်မၢယကိးဖျါထီၣ်အမံၤဘၣ်, ဘၣ်ဆၣ်နာ်က့န့ၣ်ဒီး အဝဲတၢ်တဂၤအံၤ တမ့ၢ်ပှၤဂုၤပှၤဂၤဘၣ်နီၤ, အဝဲဒၣ်မ့ၢ်ဒၣ်ယသကိးလီၢ်လံၤတဂၤ လၢပလီၤဖးလီၤသးနီၤ, အဝဲဒၣ်လဲၤအိၣ်ဝဲဒၣ်လၢ ကီၢ်အမဲရကၤန့ၣ်လီၤ. ခါခါအံၤန့ၣ် အိၣ်ဝဲဒၣ်တၢ်လီၢ်တၢ်ကျဲန့ၣ်လၢ Utica လၢ New York န့ၣ်လီၤနီၤ. အဝဲဒၣ်ဆှၢဃီၤဝဲဒၣ်စ့မၤဘူၣ်လၢတၢ်တနံၤညါအံၤန့ၣ် လၢစ့ယိၤန့ၣ် ခဲလၢာ်န့ၣ် 17,933 ဘးဒီး 88 စတၢၣ်နီၤ, 88 စတၢၣ်ခါန့ၣ် ထုးထီၣ်တန့ၢ်ဘၣ်နီၤ, န့ၢ်ဘၣ်ဝဲဒၣ်စ့ 17,933 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် ယသကိးတဂၤအံၤန့ၣ် အဝဲဒၣ် မၢလီၤဃာ်ယၤဒ်အံၤ, တဲဝဲဒၣ်လၢ မၢလဲၤမၤစၢၤဝဲဒၣ်ပှၤမုၣ်ကမဲဖိၣ်ဃဲ ပှၤလၢအလိၣ်တၢ်မၤစၢၤဒ်သိးဒီး ယဟဲဟ့ၣ်မၤစၢၤလၢညါသ့ၣ်တဖၣ်န့ၣ် တဂၤတမၢန့ၣ် ခဲလၢာ်န့ၣ် နွံဂၤတဲဝဲဒၣ်, နွံဂၤဒီး ခီပညီကဲဝဲဒၣ်စ့န့ၣ် 7,000 နီၤ. ဝံၤဘျီန့ၣ် အဝဲဒၣ်ဆူမဲာ်ညါတခါန့ၣ် အဝဲဟ့ၣ်ယၤကါသိလိၤလိၤန့ၣ် 933 ဘး 933 ဘးနီၤ. မ့ၢ်ဝံၤဘျီန့ၣ် စ့အိၣ်တ့ၢ်က့ၤတကလးန့ၣ် အဝဲတဲဝဲဒၣ်လၢကဲဝဲခရံာ်အိၣ်ဖျဲၣ်အတၢ်ဟ့ၣ် လၢယဂီၢ်န့ၣ်လီၤ. အဃိသတးဒီးန့ၣ်ဒီး စံးဘျုးစံးဖှိၣ်ဘၣ်အီၤဒိၣ်မးလီၤနီၤ. အဝဲဒီးယၤန့ၣ်ဒီး အနီၢ်ကီၢ်န့ၣ်ဒီး ယအဲၣ်ဒိးပာ်ဖျါထီၣ်မံၤဘၣ်ဆၣ်န့ၣ်ဒီး အကစၢ်တအဲၣ်ဝဲဒၣ်ဘၣ်အဃိဒီး မၤတဘၣ်ယံၤဘၣ်နီၤ. လၢညါန့ၣ်ဒီး ပဟးထီၣ်ဘၣ်ကစၢၢ်ကလိနီၤ, ဟးမၤဘၣ်တၢ်သးခုကစီၣ်နီၤ, အိၣ်ဘၣ်တပူၤဃီတတဲာ်တတီၤစ့ၢ်ကီးနီၤ. အဃိသတးဒီးန့ၣ်ဒီး တၢ်တနံၤညါအံၤဒီး ဘၣ်စံးဘျုးစံးဖှိၣ်အီၤလီၤနီၤ. အခရံာ်အိၣ်ဖျဲၣ်တၢ်ဟ့ၣ်တခါအံၤ လၢယဂီၢ်ဒီးမ့ၢ်တၢ်မၤစၢၤဖးဒိၣ်ညါ တကလးတီတီ. အဃိသတးန့ၣ်ဒီး ယနာ်လၢ ကစၢ်ယွၤကဆိၣ်ဂ့ၤဆိၣ်ဝါက့ၤအီၤ ဒီးအဝဲဒၣ်ဒီးပှၤဟံၣ်ဖိဃီဖိ လၢတၢ်ဖံးတၢ်မၤပူၤ ယွၤကမၤလၢမၤပှဲၤန့ၢ်က့ၤအီၤ တၢ်လၢအလၢာ်သ့ၣ်တဖၣ် အစးသ့ၣ်တဖၣ်အစးန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲအံၤန့ၣ်မ့ၢ်ဝဲဒၣ်ပှၤဆှၢဃီၤတၢ်မၤစၢၤထဲတဂၤ လၢတၢ်တနံၤညါအံၤန့ၣ်လီၤ. လဲၤကဒါက့ၤလၢစ့အိၣ်တခါနီၤ, လၢအိၣ်တနံၤယတဲစ့ဘၣ်ဃးဒီး ပဒီပုၢ်ဝဲၢ်ကျးအုၣ်သးအစ့ခါခါအံၤန့ၣ် ယလဲၤဆှၢလၢာ်လံနီၤ, လဲၤဆှၢန့ၢ်အီၤခံဝီလၢာ်လံ တိခိၣ်တဝီန့ၣ် န့ၢ်ဝဲဒၣ်လၢစ့ပယီၤန့ၣ် သၢကကွဲၢ်ဃိးကလီၢ် အဝံသးစူၤ အမ့ၢ် တိခိၣ်တဝီန့ၣ် သၢကကွဲၢ်ဃိးကလီၢ် သၢကလးယဲၢ်မၢဃုဆံ ဒီး 33 ပျၢ်နီၤ. ခံဝီတဝီန့ၣ် န့ၢ်ဝဲဒၣ် တကကွဲၢ်ခွံကလီၢ် ခွံကလးယဲၢ်မၢဃုဆံ ဒီး 29 ပျၢ်နီၤ. အဃိသတးဒီးစ့ပာ်ဖှိၣ်ခဲလၢာ်နီၤ လၢပဒီပုၢ်ဝဲၢ်ကျးအုၣ်သးဒီးအမိၢ် ဒိးန့ၢ်ဘၣ်ဝဲဒၣ် လၢတၢ်မၤစၢၤတဘျီညါအံၤလၢစ့ပယီၤန့ၣ်နီၤ ယဲၢ်ကကွဲၢ်ဃိးကလီၢ် သၢကလးတပီၢ်ခံဆံ ဒီး 62 စတၢၣ်န့ၣ်လီၤ. ပတဲတၢ်ကတိၤလၢအဖုၣ်န့ၣ် န့ၢ်ဝဲဒၣ် 58 ကလီၢ် ဒီးသၢကလးတပီၢ်ခံဆံန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် စ့လၢပပာ်ဖျါထီၣ်ဝံၤဘျီန့ၣ်ဒီး အဝဲဒၣ်ပှၤဆှၢဃီၤတၢ်မၤစၢၤလၢယစုပူၤန့ၣ်လီၤ. ဒီးဒ်သိးလၢယတဲဖျါထီၣ်အသိး ယကပာ်ဖျါထီၣ်ကဒါပှၤလၢအမၤစၢၤတၢ်အမံၤတဘျီကဒီး ပှၤမၤစၢၤပဒီပုၢ်ဝဲၢ်ကျးအုၣ်သးန့ၣ် ခဲလၢာ်န့ၣ်အိၣ်ဝဲဒၣ် 11 ဒူၣ် 11 ဂၤနီၤ. တိခိၣ်တဂၤန့ၣ် စီၤသးမၠးဒီးတံစၣ်ဒ့ အိၣ်လၢကီၢ်နီၣ်ဝ့တကလး, ခံဂၤတဂၤန့ၣ် တပာ်ဖျါအမံၤဘၣ်နီၤ အိၣ်ဝဲဒၣ်လၢဝ့ၢ် London လၢ Ontario Canada 8,000 နီၤ. သၢဂၤတဂၤန့ၣ် ဖံခရဲး အိၣ်ဝဲဒၣ်လၢ New Bern လၢ North Carolina မၤစၢၤဝဲဒၣ် 40,003. လွံၢ်ဂၤတဂၤန့ၣ် ကညီဖိလၢ Bowling Green နီၤ လၢ Kentucky 25,000 နီၤ. ယဲၢ်ဂၤတဂၤန့ၣ် ဝ့ဘိ နီၤ ဒီးအသကိးသ့ၣ်တဖၣ်အိၣ်ဝဲဒၣ်လၢ New Bern နီၤ မၤစၢၤဝဲဒၣ် 30,000 စ့ၢ်ကီးနီၤ. ဃုန့ၣ်နီၤ KCCT ကညီရူဖိၣ်ဃူဖိၣ်ကရၢ နီၤ အိၣ်ဝဲဒၣ်လၢ Tennessee ကီၢ်အမဲရကၤ မၤစၢၤဝဲဒၣ် 300,000 နီၤ. နွံန့ၣ် ပှၤလၢတပာ်ဖျါမံၤဘၣ်တဂၤ အိၣ်ဝဲဒၣ်လၢ Aberdeen နီၤ လၢ South Dakota 75,000. ဃိးဂၤတဂၤ သရၣ်ထူဒိၣ်နီၤ လၢကီၢ် Canada မၤစၢၤဝဲ 20,000 နီၤ. ခွံဂၤတဂၤန့ၣ် အဲၣ်တဝီ နီၤ အိၣ်ဝဲဒၣ်လၢ Des Moines လၢ Iowa မၤစၢၤဝဲ 88,022 ဘးနီၤ. 10 န့ၣ် နီၢ်မုၢ်ဆူၣ်ဒီးအပှၤဟံၣ်ဖိဃီဖိ အိၣ်ဝဲဒၣ်လၢ Saint Paul, Minnesota မၤစၢၤဝဲဃုမၢယဲၢ်ပီၢ် ဒီးအကတၢၢ်တဒူၣ်န့ၣ်ဒီး အဝဲပဒီပုၢ်ဒီဝဲၢ်လၢကီၢ်အီစထြ့လယါ ဆှၢဃီၤဝဲဒၣ်ခီဖျိလၢချံးဒါ ခဲလၢာ်န့ၣ် 325,050 န့ၣ်လီၤ. အဃိသတးဒီးစ့န့ၣ် လၢစ့ယိၤန့ၣ် 1,376,072 ဘး, န့ၢ်ဝဲဒၣ်လၢစ့ပယီၤန့ၣ်ဒီး 58,300,020 န့ၣ်လီၤ. အဝဲအံၤမ့ၢ်ဝဲဒၣ်ကျိၣ်စ့တၢ်ပာ်ဖျါ လၢမုၢ်တနၤညါအံၤန့ၣ်လီၤ. တၢ်ဘျုးလီၤ.